ဝ့ၢ်ခိၣ်ဒူလံာ်စီဆှံအဆၢဖိတဖၣ်. 2 မိၤၡ့အဆၢဒိၣ် 13 အဆၢဖိ 28, ဘၣ်ဆၣ်ဒီးပှၤဂီၢ်မုၢ်လၢအအိၣ်ဝဲဆိးဝဲလၢကီၢ်ပူၤန့ၣ် အဂံၢ်ဆူၣ်အဘါဆူၣ်, ဒီးအဝ့ၢ်တဖၣ်အိၣ်ဒီးအခိၣ်ဒူဒိၣ်မး, ဒီးပထံၣ်ဘၣ်စ့ၢ်ကီးစီၤအၤနၤအဖိအလံၤဖဲန့ၣ်လီၤ. 2 မိၤၡ့အဆၢဒိၣ် 32 အဆၢဖိ 17, မ့မ့ၢ်ပဝဲဒၣ်ပကစၢ်ဒၣ်ပဝဲ ပကလဲၤချ့ချ့အိၣ်ဒီးပစုကဝဲၤလၢပှၤအံၣ်စရ့လးဖိအမဲာ်ညါတုၤပဒုးလဲၤနုာ်အီၤဆူအလီၢ်လီၤ. ဒီးပဖိဒံဖိသၣ်ကအိၣ်ကဆိးလၢဝ့ၢ်တဖၣ်အိၣ်ဒီးအခိၣ်ဒူလၢပှၤကီၢ်ဖိအဃိလီၤ. 5 မိၤၡ့အဆၢဒိၣ် 3 အဆၢဖိ 4 တုၤလၢ 5, ဒီးယွၤပကစၢ်ဟ့ၣ်လီၤစ့ၢ်ကီးဘၤၡ်အစီၤပၤဧိၤ, ဒီးအပှၤဂီၢ်မုၢ်ခဲလၢာ်လၢပစုပူၤ, ဒီးပကျီကွံာ်အီၤတုၤအပှၤတအိၣ်လီၤတဲာ်ဘၣ်နီတဂၤဘၣ်. လၢအဆၢအကတီၢ်ဖဲန့ၣ် ပမၤန့ၢ်အခူအဝ့ၢ်ခဲလၢာ်, ဝ့ၢ်လၢပတမၤန့ၢ်ဘၣ်န့ၣ်တအိၣ်ဘၣ်. ဝ့ၢ် 60, ကီၢ်အကိးဒီဘ့ၣ်ညါ, စီၤဧိၤအဘီအမုၢ်လၢဘၤၡ်အပူၤလီၤ. ဝ့ၢ်ခဲလၢာ်န့ၣ်အိၣ်ဒီးအခိၣ်ဒူထီ, ဒီးပဲတြီတဖၣ်, ဒီးနီၣ်ဘိတဖၣ်လီၤ. လၢန့ၣ်အမဲာ်ညါတဝီလၢအခိၣ်ဒူတအိၣ်ဘၣ်န့ၣ် အိၣ်အါကလဲာ်လီၤ. 5 မိၤၡ့အဆၢဒိၣ် 28 အဆၢဖိ 52, ဒီးကကဝီၤဃာ်နၤလၢနပဲတြီခဲလၢာ်အပူၤ တုၤနခိၣ်ဒူထီလီၤပှီၤလၢနတနံၤနသးလၢအီၤလၢနထံဧိၤကီၢ်ဧိၤဒီဘ့ၣ်ညါအပူၤလီၤ. ဒီးကမၤတံာ်တာ်နၤလၢနပဲတြီခဲလၢာ်အပူၤလၢထံဧိၤကီၢ်ဧိၤဒီဘ့ၣ်ညါအပူၤလၢယွၤနကစၢ်ဟ့ၣ်လီၤနၤလီၤ. ယိၤၡူအဆၢဒိၣ် 14 အဆၢဖိ 12, ဒီးခဲကနံၣ်အံၤဟ့ၣ်လီၤယၤလၢကစၢၢ်တဖျၢၣ်န့ၣ်လၢယွၤကတိၤတၢ်လၢအဂ့ၢ်အကျိၤလၢမုၢ်တနံၤန့ၣ်တက့ၢ်. အဂ့ၢ်ဒ်အံၤ, နနၢ်ဟူလၢမုၢ်တနံၤလၢပှၤအၤနးဖိအိၣ်ဖဲန့ၣ်, ဒီးဝ့ၢ်တဖၣ်န့ၣ်ဒိၣ်ဝဲ, ဒီးအိၣ်ဒီးအခိၣ်ဒူန့ၣ်လီၤ. ယွၤမ့ၢ်အိၣ်ဒီးယၤဒီး, ယကဟီထီၣ်ကွံာ်အီၤဒ်ယွၤစံးဝဲအသိးန့ၣ်လီၤ. 2 စီၤပၤအဆၢဒိၣ် 18 အဆၢဖိ 13, ဒီးလၢစီၤဃံးစကံယၤအနံၣ်ပှဲၤထီၣ် 14 နံၣ်တနံၣ်န့ၣ်, အၤၡူၢ်အစီၤပၤ စၤနဃ့ရံၤဟဲထီဒါယူဒၤအဝ့ၢ်အိၣ်ဒီးအခိၣ်ဒူခဲလၢာ်, ဒီးမၤန့ၢ်အီၤလီၤ. ဝံယၡါယၤအဆၢဒိၣ် 36 အဆၢဖိ 1, ဒီးလၢစီၤပၤစီၤဃံးစကံယၤအနံၣ်ပှဲၤထီၣ် 14 နံၣ်တနံၣ်န့ၣ်, တၢ်မၤအသးလၢအၤၡူၢ်အစီၤပၤ စၤနဃ့ရံၤဟဲထီဒါယူဒၤအဝ့ၢ်အိၣ်ဒီးအခိၣ်ဒူခဲလၢာ်, ဒီးမၤန့ၢ်အီၤလီၤ. ဝံယံးရမံယၤအဆၢဒိၣ် 4 အဆၢဖိ 5, ဒုးစံၣ်တဲၤတဲလီၤတၢ်လၢယူဒၤအပူၤ, ဒီးဒုးနၢ်ဟူတၢ်လၢယရူၤၡလ့ၣ်အပူၤ, ဒီးစံး, အူကွဲၤလၢကီၢ်ပူၤ, ကိးပသူထီၣ်, ဒီးစံး, အိၣ်ဖှိၣ်ရိဖှိၣ်, ဒီးလဲၤသကိးဆူဝ့ၢ်လၢအအိၣ်ဝဲဒီးအခိၣ်ဒူတဖၣ်အပူၤတက့ၢ်. ဝံယဃ့းစက့လးအဆၢဒိၣ် 21 အဆၢဖိ 20, ပာ်ကျဲတဘိဒ်သိးနးတဘ့ၣ်န့ၣ် ကဟဲဆူပှၤအမိၢ်ဖိအရၤဘၤအပူၤ, ဒီးဆူယူဒၤ, ဆူယရူၤၡလ့ၣ်, ဝ့ၢ်တဝ့ၢ်အိၣ်ဝဲဒီးအခိၣ်ဒူန့ၣ်တက့ၢ်. ဝံစဖါနယၤအဆၢဒိၣ် 1 အဆၢဖိ 15 တုၤလၢ 16, တၢ်လၢမုၢ်တနံၤန့ၣ် မ့ၢ်တၢ်သးကဲၤထီၣ်အမုၢ်တနံၤ, တၢ်ဘၣ်ကိၢ်ဘၣ်ဂီၤ, ဒီးတၢ်ဘၣ်နးဘၣ်ဖှီၣ်အမုၢ်တနံၤ, တၢ်အိၣ်သယုၢ်ဒီးတၢ်လီၤပှီၢ်အမုၢ်တနံၤ, တၢ်ခံးဒီးတၢ်အုးသကျုၤအမုၢ်တနံၤ, တၢ်အၢၣ်ဒီးတၢ်ခံးသူအမုၢ်တနံၤ, ကွဲးအသီၣ်ဒီးတၢ်ကိးပသူထီၣ်အမုၢ်တနံၤထီဒါဝ့ၢ်အိၣ်ဒီးအခိၣ်ဒူ, ဒီးတၢၤထီတဖၣ်လီၤ. ယိၤၡူအဆၢဒိၣ် 6 အဆၢဖိ 5, ဒီးတုၤအအူသဖိတၢ်ယံၤလၢကွဲးသးခု, ဒီးတုၤသုနၢ်ဟူကွဲးအသီၣ်ဒီး, တၢ်ကမၤအသးလၢပှၤဂီၢ်မုၢ်ကကိးပသူထီၣ်ဒီးတၢ်သီၣ်ဖးဒိၣ်, ဒီးဝ့ၢ်အခိၣ်ဒူကလီၤဃံၤလီၤပၢၤဝဲ, ဒီးပှၤဂီၢ်မုၢ်ကလဲၤထီၣ်, တဂၤဖဲအလီၢ်စၢၢ်ဆၢအမဲာ်ညါစုာ်စုာ်ကိးဂၤဒဲးလီၤ. 5 မိၤၡ့အဆၢဒိၣ် 1 အဆၢဖိ 28, ပကလဲၤထီၣ်ဒ်လဲၣ်. ပဒီပုၢ်ဝဲၢ်တဖၣ်န့ၣ် ဒုးပှံၢ်ပသးလီၤ. စံးဝဲဒၣ်, ပှၤဂီၢ်မုၢ်န့ၣ်ဒိၣ်န့ၢ်ပှၤဒီးအနီၣ်ထီန့ၢ်ပှၤတက့ၢ်လီၤ. ခူဧိၤဝ့ၢ်ဧိၤန့ၣ်ဒိၣ်ဝဲ, ဒီးအခိၣ်ဒူပၢၢ်လၢမူခိၣ်လီၤ. ဒီးပထံၣ်ဘၣ်စ့ၢ်ကီးပှၤအၤနးဖိဖဲန့ၣ်လီၤ. ဒီးယစံးဘၣ်သု, ဘၣ်ယိၣ်တဂ့ၤ, ဒီးပျံၤအီၤတဂ့ၤ. 5 မိၤၡ့အဆၢဒိၣ် 9 အဆၢဖိ 1, အံၣ်စရ့လးဧၢ, ကနၣ်တက့ၢ်. လၢမုၢ်မဆါတနံၤအံၤ, နကခီဂာ်ထံကျိယၤဒ့ၣ်, ဒ်သိးနကလဲၤနုာ်မၤန့ၢ်ပှၤကလုာ်တဖၣ်ဒိၣ်န့ၢ်ဒီးဆူၣ်န့ၢ်နၤတက့ၢ်. ဝ့ၢ်ဖးဒိၣ်တဖၣ် အိၣ်ဒီးအခိၣ်ဒူပၢၢ်လၢမူခိၣ်လီၤ. ယိၤၡူအဆၢဒိၣ် 6 အဆၢဖိ 20, ဒီးပှၤကိးပသူထီၣ်, ဒီးအူကွဲၤ, ဒီးတုၤပှၤဂီၢ်မုၢ်နၢ်ဟူကွဲးအသီၣ်ဒီး, ပှၤဂီၢ်မုၢ်ကိးပသူထီၣ်လၢတၢ်သီၣ်ဖးဒိၣ်ဒီးတၢ်မၤအသးလၢဝ့ၢ်ခိၣ်ဒူလီၤဃံၤလီၤပၢၤ, ဒီးပှၤဂီၢ်မုၢ်လဲၤနုာ်လၢဝ့ၢ်ပူၤ, တဂၤစၢၢ်ဆၢလၢအမဲာ်ညါစုာ်စုာ်ကိးဂၤဒဲး, ဒီးမၤန့ၢ်ဝ့ၢ်လီၤ. ဝံဟိၤၡ့အဆၢဒိၣ် 8 အဆၢဖိ 14, အဂ့ၢ်ဒ်အံၤ, အံၣ်စရ့လးသးပ့ၤနီၣ်ပှၤလၢအတ့လီၤအီၤတဂၤ, ဒီးမၤထီၣ်တၢ်ဂီၤအဟံၣ်တဖၣ်, ဒီးယူဒၤမၤအါထီၣ်ဝ့ၢ်အိၣ်ဒီးအခိၣ်ဒူလီၤ. မၤသးဒ်န့ၣ်ဒီး ယကမၢလီၤမ့ၣ်အူလၢအဝ့ၢ်တဖၣ်အပူၤ, ဒီးကအီၣ်ကွံာ်အနူၢ်အစီၤတဖၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.